ဘျုးဒိၣ်မးန့ၣ်လီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, တၢ်ဘျုးဒိၣ်မးလၢတနံၤညါအံၤ ယတၢ်အိၣ်မူနအိၣ်ဒီးပှၤ လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ် လဲၤဝဲသးဂ့ၤဂ့ၤဘၣ်ဘၣ်အဃိ တၢ်ဘျုးဒိၣ်မးန့ၣ်လီၤ. ဒီးလၢဟါဒီကတီၢ်နၣ်ရံၣ်ညါအံၤစ့ၢ်ကီး နကအိၣ်ဒံးဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ, တၢ်သူၣ်ဝံၣ်သးဆီလၢသီၣ်ထီၣ်လံသ့ၣ်တဖၣ်မ့ၢ်ဂ့ၤ, ဒီးကသီၣ်ထီၣ်ဒံးသ့ၣ်တဖၣ်မ့ၢ်ဂ့ၤ, တကးဒံးဘၣ်ကစၢ်ကလုၢ်ကထါစီဆှံလၢကဟဲခီဖျိသးလၢပသရၣ်မုၣ်အအိၣ်မ့ၢ်ဂ့ၤ, ဒီးတၢ်ထုကဖၣ်သကွံၢ်ကညးလၢကသီၣ်ထီၣ်ဆူ ကသီၣ်ထီၣ်လၢပှၤတဂၤဒီးကိးဒံနီၢ်ဂၤဒဲးအအိၣ်မ့ၢ်ဂ့ၤ, ကမ့ၢ်တၢ်လုၢ်လၢမူလၢထီၣ်ဘးဆူကစၢ်အအိၣ်ဒီးကဟဲလီၤစိာ်န့ၢ်ပှၤလၢ တၢ်သူၣ်ခုသးခု, တၢ်သူၣ်မံသးမုာ်, တၢ်ဆိၣ်ဂ့ၤဆိၣ်ဝါအလၢအပှဲၤကသ့ဝဲအဂီၢ်မၤစၢၤတက့ၢ်. ဆိၣ်ဂ့ၤပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ စဲးဖီကဟၣ်လၢဘၣ်တၢ်သူစွဲတမံၤဒီးကိးမံၤဒဲးမ့ၢ်ဂ့ၤ, line connection မ့ၢ်ဂ့ၤ, တၢ်ခဲလၢာ်တၢ်ဘၣ်ဘၣ်ဒါဘၣ်လီၤဘၣ်စးကအိၣ်ဝဲအဂီၢ်မၤစၢၤတက့ၢ်. တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒ်ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲးလၢ ဟဲပာ်ဖှိၣ်ထီၣ်အသးလၢဟါဒီကတီၢ်နၣ်ရံၣ်ညါအံၤစ့ၢ်ကီး, ကစၢ်ကဖှူအီၤလၢသးမုာ်စီဆှံ, ဒီးကစၢ်ကလုၢ်ကထါလၢကသီၣ်ထီၣ်သ့ၣ်တဖၣ် ပကနၢ်ဟူဘၣ်အီၤဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ်, ဒီးစိာ်မူစိာ်ဂဲၤလၢပတၢ်အိၣ်မူခါဆူညါကန့ၢ်ကသ့ဝဲအဂီၢ်စ့ၢ်ကီးမၤစၢၤတက့ၢ်. ဆိၣ်ဂ့ၤပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ အခီၣ်ထံးခၢၣ်သးကတၢၢ်ကလဲၤသးဂံၢ်ဘါသ့ဝဲအဂီၢ်မၤစၢၤတက့ၢ်. လၢခရံာ်ကစၢ်မံၤအဃိ ပဃ့နၤဒီးပကွဲမုာ်နၤလီၤ တၢ်အဲၣ်ပၢ်ယွၤဧၢ လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပပ့ၤဒ့မုၣ်လၢပလီၢ်ဆ့ၣ်နီၤအစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ပဆိပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပကရူၢ်သကိး ပကျဲးစၢးကရၢမိထိၣ်လၢမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးနီၢ်နီၢ်မးန့ၣ်လီၤ. ခဲအံၤပဝဲကိးဒံနီၢ်ဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 396, ထါအသီ 396, ယ့ၣ်ၡူးဧၢဆူညါ, ယ့ၣ်ၡူးဆှၢဆူညါ, အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီးပကသးဝံၣ်သကိးကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးနီၢ်မးန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မုၣ်လၢဒ့န့ၢ်ပှၤတၢ် ဒီးစံးဘျုးဘၣ်စ့ၢ်ကီးပသရၣ်လၢတီခိၣ်ရိၣ်မဲန့ၢ်ပှၤလၢထါသးဝံၣ်န့ၣ်လီၤ. ခဲအံၤကဖးထီၣ်လံာ်စီဆှံခံတီၤ ဒ်ပသရၣ်မုၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. တတီၤတတီၤန့ၣ်ဖျါဝဲဒၣ်ဖဲ ထါစံးထီၣ်ပတြၢၤယုၢ် ဆၢဒိၣ် 16 ဆၢဖိ 8, ထါစံးထီၣ်ပတြၢၤ ဆၢဒိၣ် 16 ဆၢဖိ 8, ယပာ်လီၤယွၤလၢယမဲာ်ညါတထံးဃီလီၤ. မ့ၢ်အအိၣ်လၢယစုထွဲဒီး ယတဟူးတဝးဘၣ်. ဖးကဒီးသီတဘျီ, ယပာ်လီၤယွၤလၢယမဲာ်ညါတထံးဃီလီၤ. မ့ၢ်အအိၣ်လၢယစုထွဲဒီး ယတဟူးတဝးဘၣ်. ခံတီၤတတီၤန့ၣ် ဖျါဝဲဒၣ်ဖဲ ကတိၤဒိအဆၢဒိၣ် 3 အဆၢဖိ 5, 6, ကတိၤဒိအဆၢဒိၣ် 3 အဆၢဖိ 5, 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိနကျဲလီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢ ပသရၣ်မုၣ်အဲၣ်ဘျုးဖီလၢကဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲး, တၢ်ဘျုးလီၤ. မ့ၢ်တၢ်ဆိၣ်ဂ့ၤဖးဒိၣ်လၢဒိးန့ၢ်ဘၣ်တၢ်ခွဲးတၢ်ယာ်, တၢ်ဆိၣ်ဂ့ၤအသီတဘျီလၢ ကအိၣ်သကိးဘၣ်လီၤပသးလၢ ယွၤအဂၢၢ်ပူၤလၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. လံာ်စီဆှံဒု ဒ်ပဖိမုၣ်ဖးဖျါထီၣ်ဝဲဒၣ်လီၤ ခံတီၤအဖီခိၣ်န့ၣ်လီၤ. သရၣ်တချုးလၢပလဲၤဝဲဒၣ်လၢ ယွၤကလုၢ်ကထါဒံးဘၣ်ဒီး ဒ်မ့ၢ်ဝဲဒၣ်ပတဲဝဲဒၣ်လၢ သးစၢ်တၢ်ဘူၣ်တၢ်ဘါ, ကျဲးစၢးကရၢတၢ်ဘူၣ်တၢ်ဘါအသိးန့ၣ်ဒီး ယအဲၣ်ဒိးပာ်ဖျါထီၣ်ဝဲဒၣ် တၢ်ကွဲးတခါဘၣ်နီၤ. အဝဲတဲဝဲဒၣ်ဒ်လဲၣ်န့ၣ် the time of youth မ့ၢ်နီၤ, the time of youth သးစၢ်အနံၣ်အလါကတီၢ်ဒီး အဝဲပာ်ဖျါထီၣ်ဝဲဒၣ်လွံၢ်ကလုာ်မ့ၢ်နီၤ. လွံၢ်ကလုာ်န့ၣ် တကလုာ်န့ၣ်တဲဝဲဒၣ်တၢ်မနုၤလဲၣ်န့ၣ် energetic years မ့ၢ်နီၤ, မ့ၢ်ဝဲဒၣ်တၢ်ဆၢကတီၢ်လၢပှဲၤဂံၢ်ပှဲၤဘါ. အဲၣ်ဒိးတဲဝဲဒၣ်လၢသးစၢ်ဆၢကတီၢ်န့ၣ် မ့ၢ်ဝဲဒၣ် တၢ်ဆၢကတီၢ်လၢပှဲၤဂံၢ်ပှဲၤဘါဆၢကတီၢ်လီၤ. ပမ့ၢ်တဲဝဲဒၣ်လၢတၢ်ဆိကမိၣ် အတွေးအခေါ်တကပၤ, ပမ့ၢ်တဲလၢတၢ်ဖံးတၢ်မၤတကပၤ, ပတဲဝဲဒၣ်သ့လၢပှဲၤဂံၢ်ပှဲၤဘါဝဲဒၣ်န့ၣ်လီၤ. ဒီးခံခါတခါန့ၣ် ပှၤကွဲးလံာ်တဲဝဲဒၣ်ဒ်လဲၣ်န့ၣ် သးစၢ်အနံၣ်လါဆၢကတီၢ်န့ၣ် မ့ၢ်ဝဲဒၣ် sensitive years မ့ၢ်နီၤ, မ့ၢ်ဝဲဒၣ် ဆၢဆၢထံမခါန့ၣ်ဆ့, ပတဲဝဲဒၣ်လၢ ဘၣ်ဒိဘၣ်ထံးညီ, ပတဲဝဲဒၣ်လၢတၢ်ဆိကမိၣ် ဆိကမးတကပၤမ့ၢ်ဂ့ၤ, တၢ်လဲၤခီဖျိသ့ၣ်တဖၣ်အဖီခိၣ်မ့ၢ်နီၤ, ပသ့ၣ်ညါဘၣ်ဝဲဒၣ်လၢ ဘၣ်ဒိဘၣ်ထံးဝဲဒၣ်ညီ. ဒီးသၢခါတခါန့ၣ် ပှၤကွဲးလံာ်တဲဝဲဒၣ်ဒ်လဲၣ်ဒီး သးစၢ်ကတီၢ်န့ၣ်မ့ၢ်ဝဲဒၣ် teachable years မ့ၢ်နီၤ, မ့ၢ်ဝဲဒၣ် သင်ယူနိုင်တဲ့အချိန် မ့ၢ်နီၤ, မ့ၢ်တၢ်လၢ မၤလိသိၣ်လိန့ၢ်တၢ်ညီကတီၢ်န့ၣ်လီၤ. ပမ့ၢ်တဲလၢတၢ်ဖံးတၢ်မၤတကပၤ, ဒီးပမ့ၢ်တဲဝဲဒၣ်လၢတၢ်မၤလိမၤဒိးတကပၤ, ပသ့ၣ်ညါနၢ်ပၢၢ်ဝဲဒၣ်သ့လၢ မၤလိန့ၢ်တၢ်ညီမ့ၢ်နီၤ, ပတဲဝဲဒၣ်လၢ တၢ်အဂ့ၤလၢမၤလိန့ၢ်ဝဲဒၣ်တၢ်ညီ, တၢ်တဂ့ၤစ့ၢ်ကီးန့ၣ် မၤလိန့ၢ်ဝဲဒၣ်တၢ်ညီမ့ၢ်နီၤ. ဒီးလွံၢ်ခါတခါအံၤန့ၣ် ပှၤကွဲးလံာ်တဲဝဲဒၣ်ဒ်လဲၣ်, သးစၢ်ကတီၢ်န့ၣ်မ့ၢ်ဝဲဒၣ် dangerous years မ့ၢ်နီၤ, အန္တရာယ်များတဲ့အချိန်ဖြစ်တယ်. ဒီးဖဲန့ၣ်န့ၣ် အဝဲတင်စားဝဲဒၣ်လၢ minefield မ့ၢ်နီၤ, minefield years ပတဲဒၣ်လၢ မိုင်းကွင်း မ့ၢ်နီၤ. တၢ်ဝဲပမ့ၢ်တဲဒုးပနၢ်ပၢၢ်ဝဲဒၣ်, အဃိသတးဒီးခီၣ်ခါတခါလၢပခါအီၤမ့ၢ်ကမၣ်န့ၣ် ကကဲထီၣ်ဝဲဒၣ် တၢ်ပိာ်ဖးထီၣ်သ့အမျိုးမျိုးမ့ၢ်နီၤ, လၢနီၢ်ခိနီၢ်သးတၢ်ပိာ်ဖးထီၣ်ဝဲဒၣ်သ့. ဒီးပမ့ၢ်ဘၣ်ကွၢ်လၢစိၤဆၢကတီၢ်ခဲအံၤန့ၣ် တမ့ၢ်ထဲမးလၢ ပခီၣ်ခါကမၣ်ဒံးဘၣ်မ့ၢ်နီၤ, ပလဲၤဒၣ်လၢပကျဲလီၤမးန့ၣ် ပကတဲလၢ အန္တရာယ်များတဲ့အချိန် မ့ၢ်နီၤ, အိၣ်ဒၣ်ဒီးတၢ်ဘၣ်ယိၣ်ဘၣ်ဘီကတီၢ်န့ၣ်လီၤ. အဃိသတးဒီးတၢ်လွံၢ်ခါအံၤဒုး ပမ့ၢ်ဘၣ်ကွၢ်ဒုး တမ့ၢ်လၢအလၢအပှဲၤဘၣ်မ့ၢ်နီၤ. ဘၣ်ဆၣ်ဒီးပဝဲဒၣ်လၢ သးစၢ်ကတီၢ်သ့ၣ်တဖၣ် ဒီးပဝဲဒၣ်လၢ နီၢ်ဒိၣ်သ့ၣ်တဖၣ် သ့ၣ်တဖၣ်ဒုးန့ၣ် ပသ့ၣ်ညါဘၣ်ဝဲဒၣ်လၢ ပလဲၤခီဖျိအီၤတခါမ့တမ့ၢ်တခါလီၤ. အဃိသတးဒီးလၢပှၤကညီတဂၤအသိး ဒ်ပှၤခရံာ်ဖိတဂၤအသိး လၢတၢ်လဲၤခီဖျိ လွံၢ်ခါအံၤအဖီခိၣ်မ့ၢ်နီၤ, တခါမ့ၢ်ဂ့ၤတခါန့ၣ် ပကဘၣ်လဲၤခီဖျိအီၤအသိးန့ၣ် ပကလဲၤခီဖျိအီၤဒ်လဲၣ်မ့ၢ်နီၤ, ပကလဲၤခီဖျိအီၤဒ်လဲၣ်အဂ့ၢ်န့ၣ် ပကမၤလိသကိးဝဲဒၣ်လၢဟါဒီးဆၢနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ဒီးလံာ်စီဆှံခံတီၤလၢမၤတၢ်ဖးဖျါထီၣ်အံၤအဖီခိၣ်န့ၣ် ပာ်လီၤဝဲဒၣ်တၢ်ဂ့ၢ်လၢ ပာ်ယွၤလၢပမဲာ်ညါတထံၣ်ဃီတက့ၢ်. ပာ်ယွၤလၢပမဲာ်ညါတထံၣ်ဃီတက့ၢ်. အဃိသတးဒီးလံာ်စီဆှံသၢတတီၤန့ၣ် မ့ၢ်ဝဲဒၣ်လံာ်ထါစံးထီၣ်ပတြၢၤ, ဒီးပှၤကွဲးတၢ်အီၤန့ၣ်မ့ၢ်ဒၣ်စီၤဒၤဝံးလီၤ. အဃိသတးဒီးဖဲလၢစီၤဒၤဝံးအဂ့ၢ် ပမ့ၢ်တဲဒုးပနၢ်ပၢၢ်လီၤမ့ၢ်နီၤ, မ့ၢ်ဝဲဒၣ် ပှၤတဂၤလၢပလၢၢ်ဘၣ်ဝဲဒၣ်ယွၤအတၢ်အဲၣ်, ဒီးလၢပမ့ၢ်ကွၢ်ဝဲဒၣ်လၢအထါသ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ်အတၢ်အုၣ်အသးလၢ ယွၤမၤပူၤဖျဲးအီၤ, ယွၤမၤထူၣ်ဖျဲးအီၤလၢတၢ်ကီတၢ်ခဲအဂ့ၢ်န့ၣ် ပထံၣ်ဘၣ်ဝဲဒၣ်. ဒီးဖဲစ့ၢ်ကီးန့ၣ် ပာ်ဖျါဝဲဒၣ်လီၤ. ယကပာ်ဝဲဒၣ်ကစၢ်ယွၤလၢယမဲာ်ညါအဃိသတးဒီး တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်န့ၣ် ယတဟူးတဝးဘၣ်အဂ့ၢ်န့ၣ် ပထံၣ်ဝဲဒၣ်. ဒီးပမ့ၢ်ကွၢ်ဝဲဒၣ်ကတိၤဒိအဆၢဒိၣ် 3, 5, 6 ဒုးပနၢ်ပၢၢ်လီၤမ့ၢ်နီၤ. တဂၤလၢပလီၢ်သနၢၣ်ဒၣ်ဝဲ ပမ့ၢ်အိၣ်ဝဲဒၣ်ဒီးတၢ်ကူၣ်ဘၣ်ကူၣ်သ့ထဲလဲၣ်ထဲလဲၣ်ဘၣ်ဆၣ်, ဒီးပမ့ၢ်အိၣ်ဝဲဒၣ်ဒီး ပလီၢ်ပလၤထဲလဲၣ်ထဲလဲၣ်ဘၣ်ဆၣ်ဒီး ပကဘၣ်သန့ၤပသးလၢကစၢ်ယွၤအဂ့ၢ်န့ၣ် လံာ်စီဆှံအဝဲတတီၤအံၤန့ၣ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးပကမၤလိသကိးတၢ်ဂ့ၢ်မ့ၢ်နီၤ, ဘၣ်မနုၤအဃိလၢ ပကဘၣ်ပာ်ဝဲဒၣ်ယွၤလၢပမဲာ်ညါတထံၣ်ဃီလဲၣ်. ဘၣ်မနုၤပကဘၣ်ပာ်ဝဲဒၣ်ကစၢ်ယွၤလၢပမဲာ်ညါတထံၣ်ဃီလဲၣ်. တၢတဘီန့ၣ် ခီဖျိလၢကစၢ်ယွၤဆိၣ်ဂ့ၤပှၤလီၤ. အဃိသတးဒီးပဝဲဒၣ်ပစံးနီၣ်လၢတၢ်လီၢ်တတီၤအံၤဘၣ်နီၤ, ပမ့ၢ်ဆိကမိၣ်က့ၤ တခါဘၣ်တခါ တသီဘၣ်တသီအတၢ်အိၣ်မူ နၣ်ရံၣ်တနၣ်ရံၣ်ဘၣ်တနၣ်ရံၣ်အတၢ်အိၣ်မူန့ၣ် ပသ့ၣ်ညါပနၢ်ပၢၢ်ဝဲဒၣ်သ့လၢ ပအိၣ်မူဝဲဒၣ်လၢ ကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလီၤ. ပတၢ်သးထီၣ်သးလီၤသ့ၣ်တဖၣ် ပတၢ်ဟူးတၢ်ဂဲၤသ့ၣ်တဖၣ် ပတၢ်လဲၤတၢ်က့ၤတသီဘၣ်တသီ ပမ့ၢ်ကွၢ်က့ၤဒုန့ၣ် ပသ့ၣ်ညါနၢ်ပၢၢ်သ့ သပှၢ်ကတၢၢ်လၢမ့ၢ်ဝဲဒၣ် ကစၢ်ယွၤအတၢ်ဆိၣ်ဂ့ၤအဃိသတးဒီး မ့ၢ်ဝဲဒၣ်တၢ်ဂ့ၤတၢတဘီလၢ ပကဘၣ်ပာ်ဝဲဒၣ်ကစၢ်ယွၤလၢပမဲာ်ညါန့ၣ်လီၤ. ဒီးတၢ်ခံမံၤတမံၤ ဘၣ်မနုၤဃိပဘၣ်ပာ်ဝဲဒၣ်ကစၢ်ယွၤလၢပမဲာ်ညါလဲၣ်. တၢ်ဆံဆၢန့ၣ် ခီဖျိလၢကစၢ်ယွၤဆှၢပှၤအဃိန့ၣ်လီၤ. ခီဖျိလၢကစၢ်ယွၤဆှၢပှၤအဃိန့ၣ်လီၤ. ပအိၣ်ဝဲဒၣ်လၢတၢ်လီၢ်တတီၤညါအံၤန့ၣ် တနီၤဒုပကမ့ၢ်ပှၤလၢ အိၣ်ဘၣ်စၢၤလၢဖဲအံၤကအိၣ်, တနီၤဒုန့ၣ် ကမ့ၢ်ပှၤလၢအိၣ်လၢတၢ်လီၢ်ဂၤသ့ၣ်တဖၣ်အိၣ်ဘၣ်နီၤ. အဃိသတးဒီး ပမ့ၢ်ဘၣ်ကွၢ်က့ၤလၢပတၢ်အိၣ်မူအတၢ်လဲၤခီဖျိ, ပမ့ၢ်ကွၢ်က့ၤလၢတၢ်အဝံၣ် ပမ့ၢ်ကွၢ်ပတဲလၢတၢ်အတိတ်ကို ပြန်ကြည့်မယ်ဆိုရင် ပသ့ၣ်ညါလၢကစၢ်ယွၤဆှၢတ့ၢ်ပှၤလီၤ. ဒီးပမ့ၢ်ဘၣ်ကွၢ်က့ၤလၢခဲအံၤစိၤဆၢကတီၢ်စ့ၢ်ကီးန့ၣ် တၢ်အိၣ်သးခဲအံၤဘၣ်နီၤ ပသ့ၣ်ညါလၢကစၢ်ယွၤဆိၣ်ဂ့ၤပှၤ ကစၢ်ယွၤဆှၢပှၤလီၤ. ဒီးပနာ်စ့ၢ်ကီးလၢ ပတၢ်အိၣ်မူခါဆူညါစ့ၢ်ကီးန့ၣ် ကစၢ်ယွၤကဆှၢပှၤန့ၣ်လီၤ. ဒ်သိးထါသးဝံၣ်လၢပသးဝံၣ်တ့ၢ်အီၤ ပသးဝံၣ်စံးထီၣ်ပတြၢၤကစၢ်ယွၤ တဲပှၤအသိးလီၤ. ပကလဲၤတၢ်ဒီးကစၢ်ခရံာ်လီၤ. ပကျဲမ့ၢ်မုာ်တမုာ်မုာ်န့ၣ် ပကလဲၤတၢ်ဒီးကစၢ်ခရံာ်တုၤတၢ်အကတၢၢ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဒီးတၢ်သၢဘီတဘီလၢ ပမူသးပကဘၣ်ပာ်လၢကစၢ်ယွၤလၢပမဲာ်ညါတထံၣ်ဃီလဲၣ်. ခီဖျိလၢ အဝဲအစုစီဆှံဟံးဃာ်ပှၤလီၤ. ခီဖျိလၢအဝဲအစုစီဆှံဟံးဃာ်ပှၤလီၤ. ဖဲအံၤဘၣ်နီၤ တမ့ၢ်ထဲလၢပဟံးဃာ်ဝဲဒၣ်ကစၢ်ယွၤအစုဘၣ်. ပကဘၣ်ပျဲဝဲဒၣ်လၢကစၢ်ယွၤကဟံးဃာ်ဝဲဒၣ်ပစုဘၣ်နီၤ. ဘၣ်မနုၤလဲၣ် ဒ်ပမ့ၢ်ဝဲဒၣ်ပှၤကညီသ့ၣ်တဖၣ်အသိး ဖဲလၢပလဲၤခီဖျိဘၣ်ဝဲဒၣ်ဒီးတၢ်ကီတၢ်ခဲ တၢ်လီၤပျံၤလီၤဖုးအဆၢကတီၢ်န့ၣ် ဘၣ်သ့ၣ်သ့ၣ်ပကဖုးဘၣ်ပသး ဘၣ်သ့ၣ်သ့ၣ်ပကပျံၤတၢ်ဖုးတၢ်ဒီး ပကပျဲလီၤဘၣ်ဝဲဒၣ်ကစၢ်ယွၤအစုကအိၣ်ဝဲဒၣ်ဘၣ်နီၤ. အဃိသတးဒီးတၢ်လၢအလီၢ်တံၢ်ကတၢၢ်န့ၣ် ပကပျဲဝဲဒၣ် ကစၢ်ယွၤကဟံးဃာ်ဝဲဒၣ်ပစု ဒီးကလဲၤတၢ်ဒီးပှၤန့ၣ်လီၤ. အဃိသတးဒီးပမ့ၢ်ဘၣ်ကွၢ်တၢ်သၢဘီအံၤန့ၣ် မ့ၢ်ဝဲဒၣ်တၢ်ဆံဆၢ ယိယိဖိသၢဘီလီၤ. ပမ့ၢ်ဆံဆၢလၢတဂၤလၢပလီၢ်သနၢၣ်ဒၣ်ဝဲန့ၣ် ကအိၣ်ဝဲဒၣ်အါမးဒံးဘၣ်နီၤ. အဃိသတးဒီးယအဲၣ်ဒိးဟ့ၣ်ဝဲဒၣ်တၢ်ဒိလၢပှၤသၢဂၤလၢလံာ်စီဆှံပူၤန့ၣ်လီၤ. ပှၤတၢတဂၤန့ၣ် မ့ၢ်ဝဲဒၣ်စီၤယိၤသးအဂ့ၢ်, မ့ၢ်တၢ်လၢပနၢ်ဟူအီၤခဲအံၤခဲအံၤ, ဒီးမ့ၢ်စ့ၢ်ကီးတၢ်လၢပတဲအီၤခဲအံၤခဲအံၤ, မ့ၢ်စ့ၢ်ကီးတၢ်လၢပဒုးသ့ၣ်နီၣ်သကိးလိာ်ပသးခဲအံၤခဲအံၤစ့ၢ်ကီးန့ၣ်လီၤ. စီၤယိၤသးပသ့ၣ်ညါဘၣ်ဝဲဒၣ်လီၤ အတၢ်အိၣ်မူန့ၣ် မ့ၢ်ပှၤတဂၤလၢ ပကတဲလဲၣ် တၢ်အဂ့ၤ တၢ်အတဂ့ၤ လဲၤသဃဲးသဃဲးဝဲဒၣ်အသးလၢအတၢ်အိၣ်မူဘၣ်နီၤ. စီၤပတဲဒၣ်ပသ့ၣ်ညါဝဲဒၣ်သ့လၢအပၢ်အဲၣ်အီၤလီၤ. ဘၣ်ဆၣ်ဒီးတခီပၤန့ၣ် အဒီပုၢ်ဝဲၢ်သးဟ့အီၤလီၤ. ဒီးပမ့ၢ်ဘၣ်တဲန့ၣ် ဘၣ်တၢ်ဆါလီၤကွံာ်အီၤလီၤ. ဖဲလၢအလဲၤကဲကုၢ်ဝဲဒၣ်အဆၢကတီၢ်န့ၣ် ဒိးန့ၢ်ဘၣ်ဝဲဒၣ်အကစၢ်လၢအဂ့ၤ, ပမ့ၢ်ဘၣ်တဲတၢ်အဂ့ၤပိာ်ထွဲအခံစ့ၢ်ကီးဘၣ်နီၤ. ဘၣ်ဆၣ်ဒီးတခီပၤအီၤန့ၣ် ဘၣ်တၢ်လ့ပစီအီၤလၢအကစၢ်မုၢ်. သးဒီးပမ့ၢ်ဘၣ်ကွၢ်ဒၣ်သးစၢ်တဂၤအံၤအတၢ်အိၣ်မူန့ၣ် ပထံၣ်ဘၣ်ဝဲဒၣ်လၢ တၢ်အဂ့ၤသ့ၣ်တဖၣ် တၢ်အတဂ့ၤသ့ၣ်တဖၣ်စ့ၢ်ကီး လဲၤသဃဲးသဃဲးဝဲဒၣ်အသးလၢအတၢ်အိၣ်မူန့ၣ်လီၤ. ဘၣ်ဆၣ်ဒီး လၢတၢ်အံၤသ့ၣ်တဖၣ်အပူၤဒၣ်လဲာ်န့ၣ် အဝဲန့ၣ်မ့ၢ်ပှၤတဂၤလၢပာ်ဒိၣ်ဝဲဒၣ်ယွၤ, တမၤဘၣ်ဝဲဒၣ်တၢ်ဒဲးဘးလၢကစၢ်ယွၤအမဲာ်ညါဘၣ်အဃိသတးဒီး လီၢ်ခံကတၢၢ်ပတဲဝဲဒၣ်သ့လၢအဝဲကဲထီၣ်ဝဲဒၣ်တၢ်ဆိၣ်ဂ့ၤလၢ ထံကီၢ်လၢအလဲၤအိၣ်ဝဲဒၣ်တဘ့ၣ်အဂီၢ်, ဒီးတကးဒံးဘၣ်ကဲထီၣ်စ့ၢ်ကီးဝဲဒၣ်တၢ်ဆိၣ်ဂ့ၤလၢ အပှၤကလုာ် အဒီပုၢ်ဝဲၢ် ဒီးအပၢ်အဂီၢ်န့ၣ် ပထံၣ်ပသ့ၣ်ညါဝဲဒၣ်သ့စ့ၢ်ကီးန့ၣ်လီၤ. ဒီးပှၤခံဂၤတဂၤန့ၣ်မ့ၢ်ဝဲဒၣ်စီၤဒၤနံးယ့လးလီၤ. ပသ့ၣ်ညါလီၤ အဝဲန့ၣ်မ့ၢ်ဝဲဒၣ်သးစၢ်တဂၤ, ဒီးပသ့ၣ်ညါဝဲဒၣ်လၢနီၢ်ခိ အတၢ်အိၣ်ဖျါစ့ၢ်ကီးန့ၣ် ဖျါဃံဖျါလၤ ဒီးတၢ်ကူၣ်ဘၣ်ကူၣ်သ့ ပမ့ၢ်ဘၣ်တဲလၢ တၢ်ကူၣ်ဘၣ်ကူၣ်သ့သ့ၣ်တဖၣ်စ့ၢ်ကီးန့ၣ် မ့ၢ်ပှၤတဂၤလၢလၢပှဲၤဝဲဒၣ်ဒိၣ်မးဘၣ်နီၤ, လၢပှဲၤဝဲဒၣ်ဒိၣ်မးန့ၣ်လီၤ. ဒီးပမ့ၢ်ကွၢ်ဝဲဒၣ်ဖဲလၢ စီၤပၤဒၤရံယၤဝ့ၢ်အစိၤဆၢကတီၢ်န့ၣ် အဝဲကဲဘၣ်ဝဲဒၣ်ပဒိၣ်ဖးဒိၣ်သၢဂၤအကျါတဂၤ လၢဘၣ်ပၢဝဲဒၣ် ပဒိၣ်အဂၤ 120 ဘၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် ခီဖျိလၢအဝဲန့ၣ်မၤတၢ်သ့ မၤတၢ်န့ၣ် ဖျိစိန့ၢ်ပှၤဂၤအဃိသတးဒီး စီၤပၤဘၣ်အသးလီၤ. ဘၣ်ဆၣ်ဒီးပမ့ၢ်ဘၣ်ကွၢ်ဒ်ပှၤကညီအလုၢ်အလၢ်အသိးန့ၣ် တခီပၤန့ၣ် ပကတဲလၢတၢ်ကူၣ်အၢအီၤ, တၢ်ကူၣ်အၢအီၤဘၣ်နီၤ. ခီဖျိလၢဘါထုကဖၣ်တၢ်တနံၤသၢဘျီအဃိသတးဒီး ပမ့ၢ်ဘၣ်ကွၢ်လၢမ့ၢ်ဘၣ်တၢ်ဃူတၢ်ကမၣ် မ့ၢ်ဘၣ်တၢ်ကူၣ်အၢအီၤထဲလဲၣ်ထဲလဲၣ်ဘၣ်ဆၣ်ဒီး ပူၤဖျဲးဝဲဒၣ်လၢတၢ်သံအကဒု, အကဒုန့ၣ် ပသ့ၣ်ညါဝဲဒၣ်န့ၣ်လီၤ. မ့ၢ်ဝဲဒၣ်တၢ်အပနီၣ်တခါ မ့ၢ်ဝဲဒၣ်တၢ်အဒိတခါလၢယွၤအစုဆှၢအီၤ, ယွၤအစုဟံးဃာ်အီၤစ့ၢ်ကီးန့ၣ်လီၤ. ဒီးပှၤအကတၢၢ်တဂၤဒုန့ၣ် မ့ၢ်ဝဲဒၣ်နီၢ်အ့စတၢ်မ့ၢ်နီၤ. နီၢ်အ့စတၢ်ဒုန့ၣ် ပသ့ၣ်ညါအီၤလီၤ. မ့ၢ်ပိာ်မုၣ်သးစၢ်တဂၤလီၤ. မ့ၢ်စ့ၢ်ကီးဝဲဒၣ် စီၤပၤအမါတဂၤဘၣ်နီၤ. ပမ့ၢ်ဘၣ်တဲလၢအဖုၣ်န့ၣ် အဝဲဒၣ်ဒီးအပှၤကလုာ်သ့ၣ်တဖၣ်န့ၣ် ဘၣ်တၢ်ကူၣ်အၢအီၤဒ်သိး ပှၤကမၤသံအီၤ ဒီတကလုာ်လီၤဘၣ်နီၤ. အဃိသတးဒီးလၢတၢ်တခါအံၤအဖီခိၣ်န့ၣ် ပှၤလၢကဆၢထၢၣ်ဝဲဒၣ်လၢပှၤကလုာ်အဂီၢ်န့ၣ် အိၣ်ဒၣ်အဝဲလီၤ. အိၣ်ဒၣ်အဝဲလီၤအဃိသတးဒီး ဘၣ်ဆၣ်ဒီးတချုးလၢဃ့ဝဲဒၣ် တၢ်ထူၣ်ဖျဲးဃ့ဝဲဒၣ်တၢ်သးကညီၤလၢစီၤပၤအအိၣ်န့ၣ် တၢ်လၢအဝဲဒၣ်အနီၢ်ကစၢ်ဒီး အပှၤကလုာ်မၤဝဲဒၣ်န့ၣ် မ့ၢ်ဝဲဒၣ်တၢ်မနုၤလဲၣ်. အဝဲသ့ၣ်ဃ့ဆိတၢ်လၢကစၢ်ယွၤအအိၣ်လီၤ. ပာ်ဝဲဒၣ်ကစၢ်ယွၤလၢအမဲာ်ညါလီၤ. ဃ့တၢ်လၢကစၢ်ယွၤအအိၣ်, ဃ့ဘါထုကဖၣ်ဒုၣ်တၢ်အီၣ်ဝံၤမး လဲၤဃ့ဝဲဒၣ်လၢတၢ်သးကညီၤလၢစီၤပၤအအိၣ်, ဒီးပမ့ၢ်တဲလၢအဖုၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ဒီးအပှၤကလုာ်သ့ၣ်တဖၣ်စ့ၢ်ကီးန့ၣ် ထူၣ်ဖျဲးကွံာ်ဝဲဒၣ်လၢတၢ်ကူၣ်သံ တၢ်အၢတၢ်သီန့ၣ် ပသ့ၣ်ညါဘၣ်ဝဲဒၣ်န့ၣ်လီၤ. အဃိသတးဒီးပမ့ၢ်ဘၣ်ကွၢ်ဝဲဒၣ် ပှၤသၢဂၤအံၤဘၣ်နီၤ, ပှၤသၢဂၤအံၤ စီၤယိၤသးလီၤ. ဒ်ပှၤသးစၢ်တဂၤအသိးန့ၣ် တၢ်လ့ပစီတၢ်ကီတၢ်ခဲသ့ၣ်တဖၣ်န့ၣ် လဲၤခီဖျိဝဲဒၣ် ခီဖျိလၢပာ်ဝဲဒၣ်ကစၢ်ယွၤလၢအမဲာ်ညါ, ပာ်ဒိၣ်ဝဲဒၣ်ကစၢ်ယွၤလၢအမဲာ်ညါန့ၣ်လီၤ. ဒီးပမ့ၢ်ဘၣ်ကွၢ်ဝဲဒၣ်စီၤဒၤနံးယ့လး မ့ၢ်ဘၣ်တၢ်ကူၣ်အၢအီၤခီဖျိလၢ အတၢ်ပာ်ဒိၣ်ယွၤအဃိ ဘၣ်ဆၣ်ဒီးပသ့ၣ်ညါဘၣ်လၢကစၢ်ယွၤ ဒုးထူၣ်ဖျဲးအီၤလၢတၢ်သံကဒုကစၢၢ်ကစုပူၤလီၤ. ဒ်န့ၣ်အသိးန့ၣ်လီၤ. နီၢ်အ့စတၢ်ဒီးအပှၤကလုာ်လၢ တၢ်ကူၣ်သံအဝဲသ့ၣ်တဘျီညါအံၤစ့ၢ်ကီးန့ၣ် ခီဖျိလၢ တၢ်ကီတၢ်ခဲသ့ၣ်တဖၣ်အမဲာ်ညါန့ၣ် ပာ်ဒိၣ်ဝဲဒၣ်ကစၢ်ယွၤ ဃ့ဆိတၢ်လၢကစၢ်ယွၤအဃိသတးဒီး မၤနၢၤဝဲဒၣ်တၢ်စ့ၢ်ကီးန့ၣ်လီၤ. တၢ်ကတိၤလၢခံန့ၣ် ယအဲၣ်ဒိးတဲဝဲဒၣ်ဒ်အံၤလီၤ. ယအဲၣ်ဒိးတဲဝဲဒၣ် ပှၤတဂၤအတၢ်ကတိၤဘၣ်နီၤ လၢအမံၤမ့ၢ်ဝဲဒၣ် Denzel Washington တဲဝဲဒၣ်ဒ်လဲၣ်န့ၣ် I believe in God, I don't fear man, I fear God ဘၣ်နီၤ. ယနာ်ယွၤအဃိ ယတပျံၤပှၤကညီဘၣ်, ယပျံၤဒၣ်ယွၤလီၤ. ယနာ်ယွၤအဃိ ယတပျံၤပှၤကညီဘၣ်, ယပျံၤဒၣ်ယွၤလီၤ. အဃိသတးလၢပတၢ်အိၣ်မူအတၢ်လဲၤခါဆူညါ ပကပာ်သကိးယွၤလၢပမဲာ်ညါ ခီဖျိလၢအဝဲဆိၣ်ဂ့ၤပှၤလီၤ. ခီဖျိလၢအဝဲအစုဆှၢပှၤလီၤ. ခီဖျိလၢအဝဲအစုဟံးဃာ်ပှၤအဃိန့ၣ်လီၤ. မ်ယွၤဆိၣ်ဂ့ၤဘၣ်အကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဒံကိးဂၤဒဲးန့ၣ်တက့ၢ်. တၢ်ဘျုးနီၢ်မးန့ၣ်လီၤ. ပစံးဘၣ်သရၣ်မုၣ်လၢဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါ အိၣ်ဃုာ်ဒီးတၢ်ထၢဖှိၣ်လံနီၤ. အဆိပှၤကလုၢ်ထီၣ်န့ၢ်ပှၤအတိၢ်မၤမုၢ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်မူစ့ထူန့ၣ်လီၤ. လုၢ်ထီၣ်သကိးတၢ်မၤပူၤ ပၢ်သးဘိယွၤ ပစံးဘျုးဒိၣ်မးလီၤ လၢပတၢ်မူပူၤဘၣ်တၢ်အမဲာ်န့ၣ်လီၤ. ဒ်သိးပန့ၢ်ဘၣ်တၢ်အမါအကျါညါန့ၣ် ဖဲစီၤစ့ၢ်ကီးပတၢ်မၤပူၤတဆံးတက့ၢ်န့ၣ်လီၤ. တၢ်မၤပူၤဝဲအံၤမ့ၢ်စံးဘၣ်ဆၣ် တုၤလၢဘၣ်လၢနဘၣ်မူကဒိၣ်လီၤတဟးထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်တၢ်မၤပူၤဒီးဆိၣ်ဂ့ၤဘၣ်ဆူပလၢဟ့ၣ်တၢ်ကိးခီန့ၣ်တက့ၢ်. လၢခရံာ်ဖိပဃ့နၤလၢပၢ်သးဘိယွၤအအိၣ်, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်သူၣ်ဘီၣ်သးစၢ်ကိးနံၤနီၢ်ဂၤဒဲးလၢဟ့ၣ်ထီၣ်ကလုၢ်ဖိလၢအမုာ်, ဒီးစံးဘျုးဘၣ်စ့ၢ်ကီးပှၤလၢဒ့တၢ်ကိးနံၤနီၢ်ဂၤဒဲး, ဒီးစံးဘျုးဘၣ်စ့ၢ်ကီး ပှၤလၢလုၢ်ထီၣ်န့ၢ်ပှၤတူၢ်မၤမုာ်န့ၣ်လီၤ. တၢ်ဘိးဘၣ်သ့ၣ်ညါန့ၣ် မုၢ်ခံနံၤဟါခီ 5 နၣ်ရံၣ်တခီ, ဒီးမုၢ်ခံနံၤဟါခီ 5 နၣ်ရံၣ်တခီန့ၣ် ပအိၣ်ဒီးတၢ်မၤလိလံာ်စီဆှံလၢသးစၢ်သ့ၣ်တဖၣ်အဂီၢ်, ဒီးမုၢ်ယဲၢ်နံၤဟါခီ, မုၢ်ဃုနံၤဟါခီ 5 နၣ်ရံၣ်တခီန့ၣ် ပအိၣ်ဒီးတၢ်သုးကျဲၤကၠီသကိး တၢ်သူၣ်ဝံၣ်သးဆၢ, ပကွဲမုာ်ဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲးလၢ ပကဟဲကၠီသကိးတၢ်သးဝံၣ်ဃူဃူဖိးဖိးစ့ၢ်ကီးန့ၣ်လီၤ. ခဲအံၤမ့ၢ်လၢတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိ, ဆိစံးဘျုးဘၣ်ကစၢ်ယွၤ ဒ်ပဃ့တ့ၢ်အီၤအသိး ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအခီၣ်ထံးအခီၣ်သးကတၢၢ် လၢအသးဂ့ၤဂ့ၤဘၣ်ဘၣ်, ဒီးစံးဘျုးဘၣ်စ့ၢ်ကီး ပသရၣ်မုၣ်လၢ ဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါမ့ၢ်ဂ့ၤ, ပှၤလၢဒ့တၢ်မ့ၢ်ဂ့ၤ, ပှၤလၢအဖီၣ်ဆဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢအဒိတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအမၤသကိးတၢ်လၢတၢ်ဘူၣ်တၢ်ဘါတကတီၢ်ညါအံၤကိးဒံနီၢ်ဂၤဒဲး, ဒီးစံးဘျုးဘၣ်စ့ၢ်ကီးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, ဒီးပစံးဘျုးဆိဘၣ်စ့ၢ်ကီး ပသရၣ်မုၣ်မူဘှ့ၣ်ဖီ လၢကဃ့ဘါထုကဖၣ်တၢ်မ့ၢ်ဂ့ၤ, စံးဘျုးဆိဘၣ်စ့ၢ်ကီး ပသရၣ်ဒိၣ်လၢကဆိၣ်ဂ့ၤပျၢ်တၢ်န့ၣ်လီၤ. ခဲအံၤ ပကသးဝံၣ်သကိးတၢ်ထုကဖၣ်အဆၢကတီၢ်ထဲတဆၢ မ့ၢ်ဝံၤဒီး ပသရၣ်မုၣ်မူဘှ့ၣ်ဖီ ကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်ဒိၣ်ကဆိၣ်ဂ့ၤပျၢ်တၢ်န့ၣ်လီၤ. ကယဲၢ်သုတၢ်ဘၣ်ယိၣ်ဘၣ်ဘှီန့ၣ် ပာ်ထီၣ်လီၤဝဲဒၣ်လၢခဲလၢာ်တက့ၢ်အဂ့ၢ် ဒ်ယၤသးအိၣ်သုလီၤ. ပဃ့ဘါထုကဖၣ်, ပၢ်သးဘိယွၤဧၢ, ပစံးဘျုးနၤလၢပသးဒီတဖျၢၣ်န့ၣ်လီၤ. ပသ့ၣ်ညါနအဲၣ်ပှၤ နဆိၣ်ဂ့ၤပှၤ, ဒီးတကးဒံးဘၣ်နဟ့ၣ်ပှၤတၢ်ခွဲးတၢ်ယာ်ဒ်အံၤအသိး, ဒ်သိးပကထံၣ်လိာ်ဘၣ်သကိးပသး, ဒီးပကဟဲရ့လိာ်မုာ်လိာ်သကိးပသး လၢနဂီၢ်ထံးမဲာ်ညါအံၤ အဝဲအံၤမ့ၢ်တၢ်ဆိၣ်ဂ့ၤလီၤ. ပသ့ၣ်ညါဘၣ်တၢ်ဆၢကတီၢ်တၢ်အိၣ်သးဒ်အံၤအသိး ပှၤတနီၤနီၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢခီဖျိထံကီၢ်တၢ်အိၣ်သးဒ်အံၤအသိး ကဘၣ်ဃ့ၢ်မှံဟးဖျိး, ဒီးအဝဲသ့ၣ်တဖၣ်တတုၤဃီၤဘၣ်ဆူတၢ်လုၢ်ဟံၣ်အပူၤဝဲဒၣ်အါဒံအါဂၤ လၢအကျါန့ၣ် ပဝဲသ့ၣ်တဖၣ်နဆိၣ်ဂ့ၤပှၤလီၤလီၤဆီဆီ ဒီးပဒိးန့ၢ်ဘၣ်တၢ်ခွဲးတၢ်ယာ် ဒီးပဟဲတုၤဃီၤဘၣ်ဆူနဂီၢ်ထံးမဲာ်ညါအဃိသတးဒီး တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတကးဒံးဘၣ်ပၢ်သးဘိယွၤဧၢ, တနွံညါအံၤ ဒ်မ့ၢ်ဝဲဒၣ်နမုၢ်နံၤခီၣ်ထံးစီဆှံတနံၤအံၤအသိး, ဒီးတကးဒံးဘၣ် မ့ၢ်မုၢ်နံၤလီၤဆီလၢအမ့ၢ်ဝဲဒၣ်ပိာ်မုၣ်ပိာ်မၢၤ ဝဲၤကျိၤအမုၢ်နံၤအသိး, ပဒိးန့ၢ်ဘၣ်တၢ်ခွဲးတၢ်ယာ်ဒ်အံၤအဃိသတး တၢ်ဘျုးဒိၣ်နီၢ်မးလီၤ. ဒီးကတီၢ်နၣ်ရံၣ်ဝဲအံၤ ဒ်မ့ၢ်ဝဲဒၣ်ကျဲးစၢးကရၢတၢ်ဘူၣ်တၢ်ဘါဆၢကတီၢ်အသိး, ပသ့ၣ်ညါဘၣ် ဒ်ပဃ့တ့ၢ်နၤအသိး နဟဲလီၤအိၣ်ဒီးပှၤ တၢ်ခဲလၢာ်ခဲဆ့လဲၤဝဲဒၣ်တၢ်ဘၣ်ပျီဘၣ်ဒါဘျ့ဘျ့ဆှီအဃိ တၢ်ဘျုးဒိၣ်မးလီၤ. ဒီးဟါဒီးကတီၢ်နၣ်ရံၣ်ဝဲအံၤ နီၢ်စၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ် ဒီးယကဘၣ်ဃ့ထီၣ်ဆူနအိၣ်န့ၣ်လီၤ. အဆိန့ၣ်နကပျၢ်ကွံာ်ဘၣ်ယတၢ်ဂံၢ်စၢ်ဘါစၢ် တၢ်လၢယမၤကမၣ်မၤနၢၤသ့ၣ်တဖၣ်သ့ၣ်တဖၣ်ကိးဝဲဒၣ်အါမးလီၤ. ကစၢ်သးဘိယွၤ ကပျၢ်ကွံာ်ဘၣ်တၢ်ဂံၢ်စၢ်ဘါစၢ် ဒီးတကးဒံးဘၣ် ပဝဲယွၤအပှၤဂီၢ်မုၢ်လၢပဟဲပာ်ဖှိၣ်ထီၣ်ပသး လၢမုၢ်ဟါဒီးကတီၢ်နၣ်ရံၣ်ဝဲ ပတၢ်ဂံၢ်စၢ်ဘါစၢ် တဂၤဒီးကိးဒံကိးနီၢ်ဂၤဒဲး ဒီးနကတူၢ်လိာ်ဘၣ်ဒံး ပတၢ်ဃ့ဘါထုကဖၣ်လၢအသီလၢမုၢ်ဟါဒီးကတီၢ်နၣ်ရံၣ်ဝဲစ့ၢ်ကီးန့ၣ်တက့ၢ်. ကစၢ်ဧၢ, မ်နမ့ၢ်ဘၣ်တၢ်စံးထီၣ်ပတြၢၤတၢ်ပာ်လၤပာ်ပီၤစိၤစိၤဃၣ်န့ၣ်တက့ၢ်. အဒိၣ်အါလီၤ. မုၢ်မဆါတနံၤအံၤ ပသးအိၣ်သ့ၣ်နီၣ်ထီၣ်ဘၣ်က့ၤ ပထံကီၢ်တဘ့ၣ်ညါအံၤအတၢ်အိၣ်သးလီၤ. ပသ့ၣ်ညါဘၣ်တၢ်အိၣ်သး ဒီးပဝဲသ့ၣ်တဖၣ် ပတၢ်လဲၤခီဖျိသ့ၣ်တဖၣ်န့ၣ် ပလဲၤခီဖျိဘၣ်ဝဲတဝီဘၣ်တဝီ, ဒီးပသ့ၣ်ညါဘၣ်ပတုၤဆူလၢတၢ်ဟးဂူာ်ဟးဂီၤနီတဂၤဘၣ်. နပာ်မူဒံးပှၤ ဒီးပကိးဘၣ်ဒံးနၤလၢပၢ် ဒီးပိာ်မူသးဝးဘၣ်ဒံးဝဲလၢနဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါအဃိသတးဒီး ပစံးဘျုးက့ၤနၤဒိၣ်နီၢ်မးန့ၣ်လီၤ. ပထံကီၢ်တၢ်အိၣ်သး တၢ်လဲၤခီဖျိ ပဝဲပှၤကညီကဒဲကဒဲ ပမၤစၢၤလီၤပသးသ့တၢ်နီတမံၤဘၣ်. သ့ဒၣ်ထဲလၢပကဘၣ်ဃ့ဘါထုကဖၣ်လိာ်သကိးပသး တဂၤဒီးတဂၤလၢပဂီၢ်ဒၣ်ဝဲဆူၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, အဒိၣ်အါ နကမၤစၢၤဘၣ်စ့ၢ်ကီးဒ် ပသ့ၣ်ညါဘၣ်ဒီးပနၢ်ဟူဘၣ်လီၤ. လၢအ့ဝဲတခီပၤ အဝဲသ့ၣ်တဖၣ် ကဘၣ်သုးလီၢ်သုးကျဲလၢခံနၢ်ကတီၢ်ပူၤ ကဘၣ်သုးကျဲဝဲလီၤ. လၢအဝံၤလီၤအဃိသတးဒီးကစၢ်သးဘိယွၤ နကဆိၣ်ဂ့ၤမၤစၢၤဘၣ်ဒ်ပမုၢ်နံၤတခီပၤ လၢအဝဲသ့ၣ်တဖၣ်တၢ်အိၣ်သးခဲအံၤအဆၢကတီၢ်လီၤ. လၢတၢ်သုးကျဲကတဲာ်ကတီၤ လၢအဝဲသ့ၣ်တဖၣ်ကဘၣ်သုးလီၢ်သုးကျဲဝဲအံၤစ့ၢ်ကီး ကစၢ်သးဘိယွၤ ကသုးကျဲကတဲာ်ကတီၤန့ၢ်ဘၣ်တၢ်အိၣ်တၢ်ဆိးအလီၢ်တၢ်အီၣ်တၢ်အီ ဒီးကမ့ၢ်တၢ်ဟဲခီဖျိအသးလၢနၤ ဒီးနကဆိၣ်ဂ့ၤဆိၣ်ဝါဒၣ်အဝဲသ့ၣ်တဖၣ် နကဟ့ၣ်ဘၣ်အဂံၢ်ဘါလၢပှဲၤ ဒီးသုတမ့ၢ်ပှၤသ့ၣ်တဖၣ်လၢတ့ၢ်စၢ်လီၤအသး လၢအတၢ်သုးတၢ်ကျဲၤဝဲအံၤအဖီခိၣ်တဂ့ၤမ့ၢ်တခီ ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤဒီးလဲၤတၢ်ဒီးနၤ ဒီးဃုဆိယွၤလၢအဝဲသ့ၣ်တဖၣ်တၢ်အိၣ်မူအပူၤန့ၣ် ဆိၣ်ဂ့ၤမၤစၢၤသုးကျဲကတဲာ်ကတီၤဘၣ်ဒ်အီၤန့ၣ်တက့ၢ်. ဒီးဒိၣ်အါပၢ်သးဘိယွၤ ပသးအိၣ်သ့ၣ်နီၣ်ထီၣ်ဘၣ်ဒ် ဟီၣ်ခိၣ်ဖျၢၣ်ညါမဲာ်ဖံးခိၣ် ပှၤလၢအဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်လ့ပစီဒီးတကးဒံးဘၣ် ပှၤလၢအဘၣ်ဆူးဘၣ်ဆါသ့ၣ်တဖၣ်ဝဲဒၣ်အါဒံအါဂၤသ့ၣ်တဖၣ် ပသးအိၣ်သ့ၣ်နီၣ်ထီၣ်ဘၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဒိၣ်အါပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ် မုၢ်မဆါတနံၤအံၤ လၢပှၤကညီကူ တၢ်ဆူးတၢ်ဆါသ့ၣ်တဖၣ် တန့ၢ်ဒၣ်လဲာ်န့ၣ်အိၣ်ဝဲဒၣ်စ့ၢ်ကီးလီၤ. ဘၣ်ဆၣ်သနာ်က့ ပသ့ၣ်ညါလီၤ ကစၢ်သးဘိယွၤ ပှၤကညီမၤတသ့ဒၣ်လဲာ်န့ၣ် ကစၢ်သးဘိယွၤမၤသ့ဝဲခဲလၢာ်အသိးန့ၣ် အဝဲသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဝဲအံၤစ့ၢ်ကီး ကစၢ်သးဘိယွၤ ကသုးကျဲကတဲာ်ကတီၤဘၣ်န့ၢ်က့ၤအီၤ ကသံၣ်ဖီၣ်ကသီဖီၣ်လၢအဝဲသ့ၣ်တဖၣ်စူးကါဝဲတမံၤလၢ်လၢ် ကသံၣ်ဖီၣ်ကသီဖီၣ်သ့ၣ်တဖၣ် မ့မ့ၢ်ဝဲဒၣ်ပှၤကညီဆူအတၢ်ဘၣ်တ့ ဘၣ်ဆၣ်သနာ်က့ တၢ်စိတၢ်ကမီၤသ့ၣ်တဖၣ်န့ၣ် ကဟဲခီဖျိသးလၢကစၢ် ဒီးအဝဲသ့ၣ်တဖၣ်စူးကါဝဲ ဒီးကဘျါထီၣ်က့ၤဝဲလၢနမံၤလၤပှၤကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးအီၤတဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. အဒိၣ်အါလီၤ မုၢ်မဆါတနံၤအံၤ ပသးအိၣ်သ့ၣ်နီၣ်ထီၣ်ဘၣ်က့ၤဝဲဒၣ် ပှၤအိၣ်လၢဃိာ်ပူၤတြၢ်ပူၤသ့ၣ်တဖၣ်အိၣ်ဝဲဒၣ်အါဒံအါဂၤလီၤ. ကစၢ်သးဘိယွၤ အဝဲသ့ၣ်တဖၣ်စ့ၢ်ကီး မ့ၢ်အိၣ်ဘၣ်လၢတၢ်စၢဃာ်ပူၤ ဘၣ်ဆၣ်သနာ်က့ သုတမ့ၢ်ပှၤသ့ၣ်တဖၣ်လၢတ့ၢ်စၢ်လီၤအဂံၢ်အဘါတဂ့ၤ, ကမ့ၢ်ပှၤသ့ၣ်တဖၣ်လၢ အိၣ်မူဒီးစံးထီၣ်ပတြၢၤနၤလၢတၢ်အိၣ်မူအပူၤ, ဒီးကမ့ၢ်ပှၤသ့ၣ်တဖၣ်လၢထီဘိရ့လိာ်အသးဒီးနၤဒီးပာ်ဒိၣ်နၤလၢအတၢ်အိၣ်မူအပူၤ, ဖဲအဆၢကတီၢ်ဘၣ်ဒီး မ့ၢ်ဘၣ်နသးဒီးအဝဲသ့ၣ်တဖၣ် ကဟဲက့ၤထံၣ်လိာ်ဘၣ်သးဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးပှၤလၢအဘၣ်ထွဲဒီးအီၤတဂၤဒီးကိးဒံကိးနီၢ်ဒဲးကသ့ကန့ၢ်ဝဲအီၤန့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးပၢ်သးဘိယွၤ ပသးအိၣ်သ့ၣ်နီၣ်ထီၣ်ဘၣ်ဒ်မုၢ်မဆါတနံၤအံၤ ပှၤလၢအမၤသးခုစရီဖံးတၢ်မၤတဂၤဒီးကိးဒံကိးနီၢ်ဂၤဒဲးလီၤ. ပသ့ၣ်ညါဘၣ်ဆၢကတီၢ်တၢ်အိၣ်သးဒ်အံၤအသိး ပှၤလၢအမၤသးခုစရီဖံးတၢ်မၤသ့ၣ်တဖၣ်န့ၣ် တမ့ၢ်တၢ်ဘီၣ်တၢ်ညီဘၣ်, ကီဝဲခဲဝဲဒိၣ်မး ခီဖျိလၢတၢ်လဲၤတၢ်က့ၤမ့ၢ်ဂ့ၤ, ဒီးလၢတၢ်စံးကတိၤလီၤနကလုၢ်ကထါတမံၤလၢ်လၢ်မ့ၢ်အဝဲအံၤ နကဆိၣ်ဂ့ၤဆိၣ်ဝါဘၣ်ဒံးအီၤ, ဒီးဖဲအဝဲသ့ၣ်တဖၣ်စံးကတိၤလီၤနကလုၢ်ကထါ ဒီးတၢ်လဲၤတၢ်က့ၤတၢ်ခဲလၢာ်ခဲဆ့ ကမ့ၢ်ပှၤသ့ၣ်တဖၣ်လၢပာ်စီဆှံအသးလၢနၤ, ဒီးလဲၤတၢ်ဒီးနၤ, ဒီးပကမ့ၢ်ပှၤသ့ၣ်တဖၣ်လၢပျဲနသးမုၢ်စီဆှံလဲၤဃုာ်တၢ်ဒီးပှၤ ကတိၤကသွံတၢ်ဒီးပှၤ လၢပတၢ်စံးတၢ်ကတိၤတဘီလၢ်လၢ် လၢတၢ်ပာ်သူၣ်ပာ်သးမ့ၢ်ဂ့ၤ, တၢ်ကွၢ်တၢ်သ့ၣ်တဖၣ်မ့ၢ်ဂ့ၤ, စုအတၢ်မၤခီၣ်တၢ်ထွဲသ့ၣ်တဖၣ်မ့ၢ်ဂ့ၤ, ကမ့ၢ်တၢ်ခီဖျိအသးလၢနၤ, ဒီးပတၢ်စံးတၢ်ကတိၤတဘီလၢ်လၢ်န့ၣ် ပှၤလၢဟဲဒီးဒိကနၣ်ဘၣ်ဝဲ, ဒီးကသ့ၣ်ညါဒီးကနၢ်ဟူက့ၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးအဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢနၢ်ဟူက့ၤတၢ်ဒ်အံၤအသိးဒီး မုၢ်တနံၤကအၢၣ်လီၤတူၢ်လိာ်ဘၣ်က့ၤကစၢ်ယွၤ, မ့ၢ်အိၣ်ဘၣ်စ့ၢ်လၢတၢ်ခံးကျါဘၣ်ဆၣ်သနာ်က့ ခီဖျိလၢနၢ်ဟူဘၣ်ကစၢ်ယွၤကလုၢ်ကထါဒ်အံၤအသိး မုၢ်တနံၤကကဲထီၣ်ဘၣ်က့ၤတၢ်တမံၤဃီဃုာ်ဒီးပှၤတဂၤဒီးကိးဒံကိးနီၢ်ဂၤဒဲးကသ့ကန့ၢ်ဝဲအီၤန့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. အဒိၣ်အါနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤလီၤ. ပသးအိၣ်သ့ၣ်နီၣ်ထီၣ်ဘၣ်ဝဲဒၣ် ပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ ပသ့ၣ်ညါဘၣ်အိၣ်သူၣ်လီၤတံၢ်အသးဒီးဖျါဃံဖျါလၤ ဒီးအိၣ်ဂၢၢ်ကျၢၤဘၣ်ဝဲတုၤလၢမုၢ်မဆါတနံၤအံၤအသိးန့ၣ် ကစၢ်သးဘိယွၤ ခါဆူမဲာ်ညါပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ အတၢ်သုးတၢ်ကျဲၤ အတၢ်ပညိၣ်ကွၢ်စိသ့ၣ်တဖၣ် အတၢ်မုၢ်လၢ်သ့ၣ်တဖၣ် ကဝဲဒၣ်အါမးလီၤ. ကစၢ်သးဘိယွၤကသုးကျဲၤကတဲာ်ကတီၤန့ၢ်ဘၣ်က့ၤအီၤ အဝဲသ့ၣ်တဖၣ် အတၢ်သုးတၢ်ကျဲၤသ့ၣ်တဖၣ် ဒီးအဝဲသ့ၣ်တဖၣ်မိၣ်န့ၢ်သးလီဝဲတမံၤလၢ်လၢ် ကစၢ်ယွၤကမၤလၢပှဲၤန့ၢ်ဘၣ်က့ၤအီၤကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ ပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ ပှၤလၢအတီခိၣ်ရိၣ်မဲ လၢပသရၣ်ဒိၣ်သမါထီမိၢ်ပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဝဲဒၣ်အါဒံအါဂၤလီၤ. အဒိၣ်အါပသးအိၣ်သ့ၣ်နီၣ်ထီၣ်ဘၣ်ဝဲဒၣ် ပပၢ်တၢ်အိၣ်ဖှိၣ်သရၣ်ဒိၣ်အနီၢ်ကစၢ်ဒၣ်ဝဲလီၤ. မ့ၢ်ဝဲဒၣ်ပၢ်တၢ်အိၣ်ဖှိၣ်သရၣ်အဝဲ လၢပဝဲသ့ၣ်တဖၣ်အဂီၢ်န့ၣ် ကဲထီၣ်မၤဒိကွၢ်လိ ကဲထီၣ်မၤတၢ်ဂံၢ်တၢ်ဘါ ဒီးကဲထီၣ်မၤထူၣ်မူစီၤမိၢ်ပှၢ်လၢအဂ့ၤဒီးအဂ့ၤကတၢၢ်လီၤ. ပသ့ၣ်ညါဘၣ်လီၤ ပပၢ်တၢ်အိၣ်ဖှိၣ်သရၣ်ဒိၣ်အဝဲဟ့ၣ်လီၤတ့ၢ်အသး မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်လွဲၢ် ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ပသ့ၣ်ညါဝဲမ့ၢ်ပှၤတဂၤလၢဟ့ၣ်လီၤအသးလၢတၢ်သးခုစရီဖံးတၢ်မၤ အဂ့ၤဒီးအဂ့ၤကတၢၢ်အသိး ခါဆူမဲာ်ညါ နကဟ့ၣ်ဘၣ်ဒံးအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်ချ့ ဒီးလၢတၢ်သးခုစရီဖံးတၢ်မၤအပူၤ ကမၤဘၣ်ဒံးဝဲအါန့ၢ်ဒံးအလီၢ် ဒီးတၢ်ဘၣ်ထွဲဒီး ပမိၢ်ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်တဂၤဒီးကိးဒံကိးနီၢ်ဂၤဒဲးလၢအဝဲကဘၣ်အံးထွဲကွၢ်ထွဲဝဲစ့ၢ်ကီး ကမ့ၢ်တၢ်ဘၣ်ထွဲတဂၤဒီးတဂၤဆူၣ်န့ၣ်လၢတၢ်သူၣ်ခုသးခုတၢ်သူၣ်မံသးမုာ်အလၢအပှဲၤ ကသ့ကန့ၢ်ဝဲ ဆိၣ်ဂ့ၤမၤ ဆၢဒ် ပပၢ်တၢ်အိၣ်ဖှိၣ်သရၣ်ဒိၣ်စ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လီၤ နအဲၣ်အီၤဒီးအဝဲစ့ၢ်ကီးတၢ်ဘၣ်ထွဲဒီး ပသရၣ်မုၣ်အနီၢ်ကစၢ်ဒၣ်ဝဲအိၣ်ဝဲဒၣ်စ့ၢ်ကီးလီၤ. ပသရၣ်မုၣ်အနီၢ်ကစၢ်ဒၣ်ဝဲလၢ တၢ်ဘၣ်ထွဲဒီးပသရၣ်ဒိၣ်စ့ၢ်ကီး အဝဲလၢဟံၣ်ဃီတၢ်ဖံးတၢ်မၤအပူၤ ကဘၣ်သုးကျဲၤကတဲာ်ကတီၤဘၣ် ကတဲာ်ကတီၤတၢ်, ဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး အဝဲမၤသကိးတၢ်လီၤ. ကစၢ်သးဘိယွၤခ့ၣ်ဂံၢ်ဘါဒ်ပသရၣ်မုၣ်အနီၢ်ကစၢ်ဒၣ်ဝဲ ဒ်မ့ၢ်မိၢ်တဂၤ ကဘၣ်သုးကျဲၤကတဲာ်ကတီၤတၢ်လၢဟံၣ်ဃီမ့ၢ်ဂ့ၤ, လၢတၢ်သးခုကစီၣ်တၢ်ဖံးတၢ်မၤအပူၤမ့ၢ်ဂ့ၤ ကဘၣ်မၤဝဲဒၣ်လီၤ. ကစၢ်သးဘိယွၤခ့ၣ်ကူၣ်သ့ဖးဘၣ်ဒံးအီၤ တၢ်သုးတၢ်ကျဲၤလၢအဝဲကူၣ်ထီၣ်ဖးလီၤတမံၤလၢ်လၢ် ကမ့ၢ်တၢ်ခီဖျိသးလၢကစၢ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးပသ့ၣ်ညါဘၣ်လီၤ နအဲၣ်အီၤဒီးနန့ၢ်သါဖိမုၣ်ဖိခွါခံဂၤ, ဒီးပသ့ၣ်ညါဘၣ်လီၤ ဖိမုၣ်ဖိခွါခံဂၤအံၤ ပသ့ၣ်ညါဘၣ်ဒ်မ့ၢ်ဝဲဒၣ်ဖိသၣ်န့ဆၢၣ်အသိး ကစၢ်သးဘိယွၤခ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢဒိကနၣ်မိၢ်ပၢ်သရၣ်သမါဖုဖုအကလုၢ်, ဒီးတကးဒံးဘၣ် ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်မူဒ် ကစၢ်ယ့ၣ်ၡူးခရံာ်အတၢ်ဒိၣ်ထီၣ် ဒ်နီၢ်ခိနီၢ်သးသ့ၣ်ညါယွၤ, ဒီးလၢ အဝဲသ့ၣ်တဖၣ်အတၢ်ဒိၣ်ထီၣ်အပူၤ လၢတၢ်ဖံးလိမၤဒိးအပူၤ ကမ့ၢ်ပှၤသ့ၣ်တဖၣ်လၢ ဂုာ်ကျဲးစၢးမၤလိတၢ်နီၢ်နီၢ်, ဒီးကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒီးယွၤ, ဒီးကမ့ၢ်ပှၤသ့ၣ်တဖၣ်လၢသ့ၣ်ညါယွၤလၢအတၢ်အိၣ်မူအပူၤ ဒ်မိၢ်ပၢ်ဖံဖုသ့ၣ်တဖၣ် ဟံးစုနဲၣ်ကျဲအီၤလၢကျဲမ့ၢ်ကျဲတီအသိးန့ၣ် အဝဲသ့ၣ်တဖၣ်စ့ၢ်ကီး ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢလဲၤတၢ်လၢကျဲမ့ၢ်ကျဲတီအသိး ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးတကးဒံးဘၣ်အိၣ်စ့ၢ်ကီးဒီးဖံဖုခံဂၤစ့ၢ်ကီးလီၤ. ကစၢ်သးဘိယွၤအဲၣ်အီၤအသိး ခ့ၣ်ဂံၢ်ဘါဒံးဖံဖုခံဂၤ, ဒီးကဲထီၣ်မၤဒိကွၢ်လိတၢ်ဂံၢ်တၢ်ဘါလၢ ဖိမုၣ်ဖိခွါလံာ်မုၢ်လံာ်ခွါသ့ၣ်တဖၣ်အဂီၢ်အသိးန့ၣ် ကစၢ်သးဘိယွၤခ့ၣ်ဂံၢ်ဘါဒံးအီၤ, ခ့ၣ်အီၤတၢ်ဂံၢ်တၢ်ဘါလၢပှဲၤ ဆၢကတီၢ်အံၤအိၣ်ဝဲဒၣ်လၢမုၢ်တံၢ်ပှၢ်ထီၣ်ဆၢကတီၢ်လီၤ. ကစၢ်သးဘိယွၤဧၢ, အဝဲသ့ၣ်တဖၣ် တဘျီတခီၣ်ဘၣ်ကွၢ်ဆၢၣ်မဲာ်ဒီးနီၢ်ခိအတၢ်ဂံၢ်စၢ်ဘါစၢ်အိၣ်ဝဲ, ကစၢ်သးဘိယွၤခ့ၣ်ဂံၢ်ဘါဒံးအီၤ, ဒီးတၢ်ဘၣ်ကွၢ်ဆၢၣ်မဲာ်နီၢ်ခိအတၢ်ဂံၢ်စၢ်ဘါစၢ်ဝဲအံၤ ကစၢ်သးဘိယွၤကနီၣ်ထီၣ်ကွံာ်ဟီထီၣ်ကွံာ်ဒံးအီၤ, ဒီးကအိၣ်မူဘၣ်ဒံးဝဲလၢဖိလံၤသိးကျါ, ဒီးကထံၣ်ဘၣ်ဒံးဖိမုၣ်ဖိခွါသ့ၣ်တဖၣ်လဲၤတၢ်လၢကျဲမ့ၢ်ကျဲတီကသ့ကန့ၢ်ဝဲ, ဆိၣ်ဂ့ၤမၤစၢၤဘၣ်ဒံးဖံဖုခံဂၤအံၤစ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်လီၤ ပမိၢ်ခရံာ်တၢ်အိၣ်ဖှိၣ်တဘိညါအံၤအိၣ်စ့ၢ်ကီးဒီးဝဲၤကျိၤတကျိၤဘၣ်တကျိၤလီၤ. ဘၣ်တၢ်တီခိၣ်ရိၣ်မဲအီၤလၢပသရၣ်ဒိၣ်သမါထီၣ်အဒိၣ်အါလၢပအိၣ်ခွါဝဲၤကျိၤစ့ၢ်ကီး ပသ့ၣ်ညါဘၣ်လၢ ပဝဲၤခွါသရၣ်လၢအမ့ၢ်ဝဲဒၣ်ပသရၣ်ဟ့ၣ်သါစ့ၢ်ကီးလီၤ. အဝဲမ့ၢ်ပှၤတဂၤလၢ ဟ့ၣ်လီၤတ့ၢ်အသးလၢပမိၢ်ခရံာ်တၢ်အိၣ်ဖှိၣ်အံၤ လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ် ပသ့ၣ်ညါဘၣ် အဝဲဂုာ်ကျဲးစၢးဝဲထဲးဂံၢ်ထဲးဘါမၤဝဲဒၣ်အဂ့ၤကတၢၢ်လီၤ. အဃိသတးဒီးကစၢ်သးဘိယွၤခ့ၣ်ဂံၢ်ဘါဒံးပဝဲၤခွါနီၢ်ကစၢ်ဒၣ်ဝဲ ခ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤ ကစၢ်ယွၤ ကလဲၤဃုာ်တၢ်ဒီးအီၤ, ဒီးကဟ့ၣ်ကူၣ်သ့ဖးဘၣ်ဒံးအီၤ, ဒီးတၢ်သုးတၢ်ကျဲၤလၢတၢ်ကွၢ်ထွဲသးစၢ်ဝဲအံၤစ့ၢ်ကီး ကစၢ်သးဘိယွၤကလဲၤတၢ်ဒီး ကပျဲသးမုၢ်စီဆှံလဲၤတၢ်ဒီးအကသ့ကန့ၢ်ဝဲ, ဆိၣ်ဂ့ၤမၤစၢၤဒံးအီၤ ဒီးအဝဲစ့ၢ်ကီး အဝဲအိၣ်စ့ၢ်ကီးဒီးဟံၣ်ဖိဃီဖိ ဒူၣ်ဖိထၢဖိဒၣ်ဝဲစုာ်လီၤ. အဝဲတၢ်ဘၣ်ထွဲဒီးပသရၣ်မုၣ်စ့ၢ်ကီးအိၣ်ဝဲဒၣ်, ပသရၣ်မုၣ်စ့ၢ်ကီးလၢတၢ်ဖံးတၢ်မၤအပူၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤ မ့ၢ်ပှၤတဂၤလၢဟ့ၣ်လီၤအသးလၢာ်ဆ့လီၤ. ပမ့ၢ်ဘၣ်ကွၢ်အဝဲအိၣ်ဒၣ်လၢဖိဆံးဆၢကတီၢ်လီၤ. ဘၣ်ဆၣ်သနာ်က့ လၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒီးပသ့ၣ်ညါဘၣ်ပာ်တ့ၢ်အံၤအဖိဒီးမၤလဲၤစ့ၢ်ကီးလၢတၢ်သးခုကစီၣ်တၢ်ဖံးတၢ်မၤအပူၤ ဖဲအဝဲတၢ်ဖံးတၢ်မၤလီၤဘၣ်အီၤတမံၤလၢ်မၤဝဲဒၣ်စ့ၢ်ကီးလီၤ. ကစၢ်သးဘိယွၤကဆိၣ်ဂ့ၤဒံးပသရၣ်မုၣ်အနီၢ်ကစၢ်ဒၣ်ဝဲလၢတၢ်လဲၤတၢ်က့ၤလၢတၢ်သးခုကစီၣ်တၢ်ဖံးတၢ်မၤအပူၤ ခ့ၣ်ဂံၢ်ဘါအီၤဒီးလၢတၢ်လဲၤတၢ်က့ၤအပူၤစ့ၢ်ကီး ကစၢ်သးဘိယွၤကဒုးပျဲတၢ်ကီတၢ်ခဲတၢ်လ့ပစီတၢ်ဘၣ်ဒိဘၣ်ထံးကိးမံၤဒဲး ဆိၣ်ဂ့ၤမၤစၢၤဒံးအီၤအဒိၣ်အါ လၢတၢ်သးခုကစီၣ်တၢ်ဖံးတၢ်မၤအပူၤ ကမၤဘၣ်ဒံးအါန့ၢ်ဒံးအလီၢ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဖိမုၣ်ဖိခွါဖိခံဂၤစ့ၢ်ကီးန့ၣ်န့ၢ်သါအီၤ ဒီးနခ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဖံးလိမၤဒိးအပတီၢ်ပူၤမ့ၢ်ဂ့ၤ လၢဖိသၣ်န့ဆၢၣ်ပတီၢ်ပူၤမ့ၢ်ဂ့ၤ ကစၢ်သးဘိယွၤကဒုးပျဲအီၤဒီးတၢ်ဘၣ်ဒိဘၣ်ထံး တၢ်ကီတၢ်ခဲတၢ်လ့ပစီလၢကဟဲဘၣ်အီၤသ့ၣ်တဖၣ် ဒီးတကးဒံးဘၣ် ဒ်မ့ၢ်ဖိသၣ်န့ဆၢၣ်အသိးအိၣ်ခဲအံၤ ပသ့ၣ်ညါဘၣ်လၢတၢ်ဖံးလိမၤဒိးအပတီၢ်ပူၤစ့ၢ်ကီး ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢဒိကနၣ်တၢ် ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢဒိကနၣ်သရၣ်သမါအကလုၢ် ဖံဖုအကလုၢ် ဒီးကဒုးသူၣ်ခုသးခုဘၣ်ဒံးမိၢ်ပၢ်သရၣ်သမါ ဒီးပှၤလၢအံးထွဲကွၢ်ထွဲအီၤတဂၤဒီးကိးဒံကိးနီၢ်ဂၤဒဲးကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ပသ့ၣ်ညါဘၣ်လီၤ တနံၤညါအံၤ မုၢ်တနံၤအံၤ မ့မ့ၢ်ဝဲဒၣ်ဖိသၣ်ဘၣ်ဆၣ်သနာ်က့ ခါဆူမဲာ်ညါ အတၢ်အိၣ်မူအတၢ်လဲၤ ကဲထီၣ်ဝဲဒၣ်ဖိမုၣ်ဖိခွါသ့ၣ်တဖၣ်လုၢ်ဒိၣ်ပှ့ၤဒိၣ် ကဲပကျဲဖှိၣ်လၢ မိၢ်ပၢ်သ့ၣ်တဖၣ်အဂီၢ်သ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒိၣ်အါလီၤ ပမိၢ်ခရံာ်တၢ်အိၣ်ဖှိၣ်အပူၤ ဘၣ်တၢ်တီခိၣ်ရိၣ်မဲလၢကရူၢ်တကရူၢ်ဘၣ်တကရူၢ်အိၣ်ဝဲဒၣ်စ့ၢ်ကီးလီၤ. ပိာ်မုၣ်ကရၢမ့ၢ်ဂ့ၤ ဒီးဖိသၣ်အန့ဆၢၣ်သ့ၣ်တဖၣ် ဘၣ်တၢ်တီခိၣ်ရိၣ်မဲလၢသရၣ်သရၣ်မုၣ်အိၣ်ဝဲဒၣ်အါဒံအါဂၤလီၤ. ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်ဒံး ကရူၢ်တကရူၢ်ဘၣ်တကရူၢ် ပှၤလၢတီခိၣ်ရိၣ်မဲခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် နကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကရူၢ်တကရူၢ်ဘၣ်တကရူၢ်ကမၤသကိးဘၣ်တၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်နၢ်ပၢၢ်လိာ်သး ကသ့ကန့ၢ်ဝဲဆိၣ်ဂ့ၤမၤစၢၤဒံး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဟ့ၣ်လီၤတံၢ်အသး တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒုးအါလီၤပသးအိၣ်သ့ၣ်နီၣ်ထီၣ်ဝဲဒၣ် ပမုၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ ပသ့ၣ်ညါဘၣ်သူၣ်ဘီၣ်သးစၢ်သ့ၣ်တဖၣ်ဝဲဒၣ်အါဒံအါဂၤလီၤ. တနီၤလၢတၢ်ဖံးတၢ်မၤအပူၤ, တနီၤလၢတၢ်ဖံးလိမၤဒိးအပူၤဝဲဒၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, သူၣ်ဘီၣ်သးစၢ်သ့ၣ်တဖၣ် တဂၤဒီးကိးဒံကိးနီၢ်ဂၤဒဲး, တဂၤလၢအလီၢ်ကျၢသနၢၣ်ဒၣ်ဝဲ ကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤအတၢ်အိၣ်မူသကဲးပဝး, ဒီးပာ်ဖျါထီၣ်အတၢ်မ့ၢ်တၢ်, ဒီးလၢအဝဲသ့ၣ်တဖၣ်အတၢ်ဖံးတၢ်မၤအပူၤ, ပှၤလၢအတထံၣ်သ့ၣ်ညါဒံးခရံာ်သ့ၣ်တဖၣ် ကထံၣ်သ့ၣ်ညါက့ၤခရံာ်, ဒီးအဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢ မၤန့ၢ်ခရံာ်ဒီး လၢအဝဲသ့ၣ်တဖၣ်အဃိ ပှၤလၢတထံၣ်သ့ၣ်ညါဒံးခရံာ်သ့ၣ်တဖၣ် ကသ့ၣ်ညါအါထီၣ်ဘၣ်ဒံးခရံာ် ကသ့ကန့ၢ်ဝဲ ဆိၣ်ဂ့ၤမၤစၢၤသူၣ်ဘီၣ်သးစၢ်သ့ၣ်တဖၣ် တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်မုၢ်မဆါတနံၤအံၤ သူၣ်ဘီၣ်သးစၢ်သ့ၣ်တဖၣ် တၢ်လ့ပစီလၢကဟဲဘၣ်အီၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. ကစၢ်သးဘိယွၤ တၢ်လၢအဝဲသ့ၣ်တဖၣ်တူၢ်ဝဲတန့ၢ်ခီၣ်ဝဲတကဲသ့ၣ်တဖၣ် နဒုးတူၢ်ဘၣ်အီၤတဂ့ၤ, ဒီးအဝဲသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢဟးဆှဲးဝဲဒၣ် တၢ်လ့ပစီသ့ၣ်တဖၣ်လၢအန့ၢ်ကသ့ဝဲဒၣ်န့ၣ် ဆိၣ်ဂ့ၤမၤစၢၤဒံးအီၤ, ဒီးကမ့ၢ်ပှၤသ့ၣ်တဖၣ်လၢဟဲက့ၤ ဒီးရ့လိာ်အသးဒီးနၤ ဒီးပာ်ဒိၣ်ယွၤလၢအတၢ်အိၣ်မူအပူၤ, ဒ်မ့ၢ်သးစၢ်န့ဆၢၣ်အသိး သုတမ့ၢ်ယၤတဖျၢၣ်ဒိၣ်စိလၢအပူၤတဂ့ၤ, မ့ၢ်တခီ ကမ့ၢ်ယွၤတဖျၢၣ်ဒိၣ်စိလၢအပူၤကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံး ပသူၣ်ဘီၣ်သးစၢ်သ့ၣ်တဖၣ် တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်လီၤ ပမုၢ်ခရံာ်တၢ်အိၣ်ဖှိၣ်အပူၤအိၣ်စ့ၢ်ကီးဒီး မိၢ်သးပှၢ်ပၢ် ဒီးတကးဒံးဘၣ် မိၢ်သးဆၣ်သ့ၣ်တဖၣ်, ဒီးပသ့ၣ်ညါဘၣ်အိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ်အိၣ်ဝဲဒၣ်အါဒံအါဂၤလီၤ. အဝဲသ့ၣ်တဖၣ် တဂၤလၢအလီၢ်ကျၢသနၢၣ်ဒၣ်ဝဲ ကစၢ်သးဘိယွၤကဟ့ၣ်ဂံၢ်ဘါအီၤ, ကလဲၤဃုာ်တၢ်ဒီးအီၤ, ဒီးကစၢ်သးဘိယွၤကဟံးစုနဲၣ်ကျဲအီၤ, ဒီးကဆှၢဖိမုၣ်ဖိခွါသ့ၣ်တဖၣ်လၢကျဲမ့ၢ်ကျဲတီ, ဒီးကမ့ၢ်မိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢကဲ သုးက့ဒုလၢအဂ့ၤ, ဒီးကဲတၢ်ကွၢ်လိလၢအဂ့ၤ, ဒီးကမ့ၢ်စ့ၢ်ကီးတၢ်ဂံၢ်တၢ်ဘါတခါလၢအဂ့ၤကသ့ကန့ၢ်ဝဲ, ဆိၣ်ဂ့ၤမၤစၢၤဘၣ်ဒံးအီၤ တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. အဒိၣ်အါလီၤ မုၢ်ဟါဒီးကတီၢ်နၣ်ရံၣ်ဝဲအံၤစ့ၢ်ကီး ပနၢ်ဟူဘၣ်ကစၢ်ယွၤကလုၢ်ကထါလၢအသဒီၣ်ခီဖျိ ပမၤမ့ၢ်အနီၢ်ဆၣ်ဒၣ်ဝဲ, နကဟ့ၣ်ဘၣ်ဒံးအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ အတၢ်အိၣ်မူခါဆူမဲာ်ညါ, ကမၤဘၣ်တၢ်ခံစှၤဖံးတၢ်မၤအါန့ၢ်ဒံးအလီၢ်တၢ်ဘၣ်ထွဲဒီးဟံၣ်ဖိဃီဖိဒူၣ်ဖိထၢဖိကိးဒံကိးနီၢ်ဒဲး, ကမ့ၢ်တၢ်ဘၣ်ထွဲလၢအမုာ်အခုၣ် ဆိၣ်ဂ့ၤမၤစၢၤဒံးအီၤ အတၢ်ပညိၣ်အတၢ်ကွၢ်စိအတၢ်မုၢ်လၢ်အတၢ်တိာ်ပာ်သ့ၣ်တဖၣ်စ့ၢ်ကီး ကစၢ်သးဘိယွၤကမၤလၢပှဲၤန့ၢ်ဘၣ်ဒံးအီၤ လၢအကြၢးဝဲဒီးစိၤဆၢကတီၢ်ခဲအံၤကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ပသ့ၣ်ညါဘၣ်လီၤ တနွံညါအံၤဒ်မ့ၢ်ဝဲဒၣ် ပိာ်မုၣ်အမုၢ်နံၤအသိး နကဆိၣ်ဂ့ၤဆိၣ်ဝါဒံးပိာ်မုၣ်ပိာ်မၢၤတဂၤဒီးကိးဒံကိးနီၢ်ဒဲး, ကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤအတၢ်မ့ၢ်တၢ်, ဒီးပာ်လုၢ်ပာ်ပှ့ၤလီၤအသး, ဒီးကမ့ၢ်ပှၤသ့ၣ်တဖၣ်လၢ သ့ၣ်ညါလီၤအတၢ်ဃံတၢ်လၤသ့ၣ်တဖၣ်, ဒ်ကစၢ်ယွၤအဝဲဟ့ၣ်အီၤအတၢ်လၢ်ဖိသ့ၣ်တဖၣ်အသိး ပကမ့ၢ်ပှၤသ့ၣ်တဖၣ် လၢအမ့ၢ်ပိာ်မုၣ်ပိာ်မၢၤသ့ၣ်တဖၣ် သ့ၣ်ညါလီၤတၢ်လၢ်ဖိလၢအအိၣ်ဒီး ကမ့ၢ်ပှၤသ့ၣ်တဖၣ်လၢ သူလီၤအသးလၢခရံာ်အတၢ်ခံစှၤဖံးတၢ်မၤ ကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးအီၤ, သုတမ့ၢ်ပှၤသ့ၣ်တဖၣ်လၢတ့ၢ်စၢ်လီၤအဂံၢ်အဘါတဂ့ၤ, ကမ့ၢ်ပှၤသ့ၣ်တဖၣ်လၢတၢ်သးခံစှၤဖံးတၢ်မၤအပူၤမ့ၢ်ဂ့ၤ, ဖဲတၢ်လၢ်လၢအအိၣ်ဒီးအီၤတပူၤလၢ် ဒီးကဟ့ၣ်လီၤအသး လၢဖဲအဝဲသ့ၣ်တဖၣ်မၤဝဲသ့အသိးန့ၣ် ကမ့ၢ်ပှၤသ့ၣ်တဖၣ်ဂုာ်ကျဲးစၢးဒီးမၤဝဲန့ၣ် ဆိၣ်ဂ့ၤမၤစၢၤဒံး ပိာ်မုၣ်ပိာ်မၢၤလၢတနံၤညါအံၤ တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ဒီးပၢ်သးဘိယွၤ, မုၢ်ဟါဒီးကတီၢ်နၣ်ရံၣ်ဝဲအံၤ ပဝဲသ့ၣ်တဖၣ် ပဟဲပာ်ဖှိၣ်ထီၣ်ပသးတဂၤဒီးကိးဒံကိးနီၢ်ဂၤဒဲး ပတၢ်တိာ်ပတၢ်မုၢ်လၢ်ကအိၣ်ဝဲဒၣ်တဂၤတမံၤတဂၤတမံၤလီၤ. ပထံၣ်သ့ၣ်ညါနၢ်ပၢၢ်ခဲလၢာ်ဘၣ် ကစၢ်သးဘိယွၤထံၣ်သ့ၣ်ညါနၢ်ပၢၢ်ခဲလၢာ်ခဲဆ့အသိး, ပဝဲတဂၤဘၣ်တဂၤ ပတၢ်ပညိၣ်ပတၢ်ကွၢ်စိပတၢ်မုၢ်လၢ်ပတၢ်တိာ်ပာ်သ့ၣ်တဖၣ် ကစၢ်ယွၤကမၤလၢပှဲၤန့ၢ်ပှၤတဂၤလၢအလီၢ်ကျဲသနၢၣ်ဒၣ်ဝဲကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးပှၤန့ၣ်တက့ၢ်. ဒီးဒိၣ်အါနဆိၣ်ဂ့ၤဆိၣ်ဝါဘၣ်ဒံး ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ဝဲအံၤ ပှၤလၢအအံးထွဲကွၢ်ထွဲပှၤ လၢပတၢ်ဘူၣ်တၢ်ဘါကလဲၤဝဲဒၣ်သးဂ့ၤဘၣ်ခီဖျိလၢ စဲးဖီကဟၣ်လၢပဝဲမုၣ်သရၣ်မုၣ်စ့ၢ်ကီး နကဟ့ၣ်ဘါဒံးအီၤ နကဟ့ၣ်အီၤတၢ်ဂံၢ်တၢ်ဘါလၢပှဲၤ အဝဲနီၢ်စၢ်ဒၣ်ဝဲတဘျီတခီၣ် ဘၣ်ကွၢ်ဆၢၣ်မဲာ်နီၢ်ခိအတၢ်ဂံၢ်စၢ်ဘါစၢ်လီၤ. ကစၢ်သးဘိယွၤ ကလဲၤဃုာ်တၢ်ဒီးအီၤလၢတၢ်သးခုစှၤဖံးတၢ်မၤအပူၤ ကဆိၣ်ဂ့ၤဆိၣ်ဝါဘၣ်ဒံးအီၤ ခီဖျိလၢမၤသးခုစှၤဖံးတၢ်မၤဒ်အံၤအသိး ကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါအဆၣ်တဖၣ်ဆၣ် ဒီးကမၤဘၣ်သးခုစှၤဖံးတၢ်မၤအါန့ၢ်ဒံးအလီၢ်ခံလီၤဘၣ်ဒံးအသး ဆိၣ်ဂ့ၤမၤစၢၤဒံး ပဝဲမုၣ်သရၣ်မုၣ်အနီၢ်စၢ်ဒၣ်ဝဲစ့ၢ်ကီးန့ၣ်တက့ၢ်. မုၢ်ဟါဒီးကတီၢ်နၣ်ရံၣ်ဝဲအံၤ ပဃ့ထီၣ်ကိးလၢနၤ ပတမ့ၢ်ပှၤလၢပှၤပှဲၤဘၣ်. ပလၢပှဲၤထဲနတၢ်ဂံၢ်စၢ်ဘါစၢ်လီၤ. ပျၢ်ပတၢ်ကမၣ် တူၢ်လိာ်ဘၣ်ဒံးပတၢ်ဃ့ဘါထုကဖၣ် လၢအသီၣ်လၢမုၢ်ဟါဒီးကတီၢ်နၣ်ရံၣ်ဝဲစ့ၢ်ကီးန့ၣ်တက့ၢ်. ပဃ့ထဲလၢနဖိခွါယ့ၣ်ၡူးခရံာ်မံၤအဃိ တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးဘုၣ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤအီၤ, ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ, ဒီးဘါထုကဖၣ်, ပအိၣ်လၢခရံာ်အပူၤဒီး ဒိးပၢဒိးဆှၢသးလၢအကလုၢ်ကထါလၢတဟါညါပပာ်လၢပမဲာ်ညါတထံၣ်ဃီ, ဒ်မ့ၢ်ကစၢ်လၢအဆှၢပှၤ ဒီးဆှၢပှၤသ့အသိးန့ၣ်, ပဝဲသူၣ်စၢ်သးဘီၣ် ကိးဂၤဒဲးစးထီၣ်လၢသးစၢ်တၢ်အိၣ်ဖှိၣ်သရၣ်, ဃုာ်ဒီးပှၤမၤသကိးတၢ်ကိးဒံနီၢ်ဂၤဒဲးအလိၤ, ဃုာ်ဒီးသူၣ်စၢ်သးဘီၣ် လၢအိၣ်ဒီးတၢ်မၤလိမၤဒိး တၢ်ဒိၣ်ထီၣ်ဆူညါကမ့ၢ်ခါဆူညါခိၣ်နၢ် ပှၤပၢထံပၢကီၢ်, ကဲထီၣ်ပှၤဖျိးစိမံၤဟူသၣ်ဖျါ စိာ်တၢ်သးခုကစီၣ်, ပှၤလၢမၤဘျုးမၤဖှိၣ်ပှၤလၢအဘၣ်ထွဲဒီးကိးဒံနီၢ်ဂၤဒဲး, ဃုာ်ဒီးကမ့ၢ်သးစၢ်သ့ၣ်တဖၣ် လၢပူၤဖျဲးဒီးမုၣ်ကီၤလံၢ်တၢ်လ့ပစီခဲလၢာ် လၢတၢ်လဲၤဒီးကစၢ် ဃုာ်ဒီး တဟါညါအံၤသရၣ်သရၣ်မုၣ်သ့ၣ်တဖၣ်လၢတၢ်မၤသကိးတၢ်, ဒီးယွၤအပှၤမုၣ်လၢဘူၣ်သကိးဘါသကိးယွၤကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲကနံၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤဆိၣ်ဂ့ၤယွၤပှၤကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုးကိးဂၤဒဲးလီၤ. တၢ်ယဲပာ်သ့ၣ်တဖၣ်လၢ